နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ญาติฝังศพราชายาเสพติด เอลเมนโช สุดหรู นอนลงทองคำ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ်လၢ El Mencho လၢအမ့ၢ်ဝဲဒၣ်ကသံၣ်ကစၢ်လၢ Mexico အကီၢ်အံၤန့ၣ် အဘူးအတံၢ်ခူၣ်လီၤကွံာ်အီၤ ဝံၤဘျီန့ၣ်ဒီး ပှၤမၤန့ၢ်ဝဲဒၣ်အတလါလၢထူဒီတဖျၢၣ်ညါန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 6 3 2026 ဖဲဂီၤခီ 9 နၣ်ရံၣ် 35 ပနံးအံၤလီၤ. အနီၢ်ကီၢ်န့ၣ် ဒုးပှၤခူၣ်လီၤလၢလါထီၣ်အဝဲဒၣ်ခံသီလၢအပူၤကွံာ်လံ. တၢ်မ့ၢ်တၢ်ဃီန့ၣ်ဒီး တၢ်ကစီၣ်ပီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ်ကွဲးဝဲဒၣ် အဝဲတၢ်ခူၣ်လီၤဝဲဒၣ် El Mencho လၢအမ့ၢ်ဝဲဒၣ်ကသံၣ်ကစၢ်အမံၤဒိၣ်ကတၢၢ်လၢ Mexico အကီၢ် လၢဘၣ်တၢ်ခးသံအီၤလၢ Mexico အကီၢ်န့ၣ် ဘၣ်တၢ်မၤဝဲဒၣ်ဖဲလါထီၣ်ခံသီ ဖဲအပူၤကွံာ် လၢအဘူးလီၤဝဲဒၣ်အသးဒီးဝ့ၢ် Guadalajara လၢ state ဃီန့ၣ်ဒီး ကိးဝဲဒၣ် Jalisco State လၢအဝဲဒၣ် Mexico အကီၢ် ဒီးအဝဲဒၣ်မ့ၢ်ဝဲဒၣ်ပှၤတဂၤလၢဒုးအိၣ်ထီၣ်ဝဲဒၣ် CJNG ကသံၣ်ကစၢ်အကရၢလၢအမံၤဒိၣ်လၢ Mexico အကီၢ်တဖုန့ၣ်လီၤ. တၢ်ကစီၣ်ကွဲးဝဲဒၣ်တဲဝဲ အဝဲ El Mencho အကၠိၣ်န့ၣ်ဒီး ဘၣ်တၢ်ဖၢနုာ်ဝဲဒၣ်လၢတလါထူ တနီၤပကိးလၢပှၤလိပှၤကၠူအထူအပူၤတဲဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢ တချုးလၢတၢ်ရဲၣ်တၢ်ကျဲၤစးထီၣ်ဘၣ်န့ၣ် ပှၤဟဲကၠီၤန့ၢ်ဝဲဒၣ်ဖီကွီၤသ့ၣ်တဖၣ်န့ၣ် ဒီဒူၣ်ဒီထၢတဲဝဲဒၣ်ဖီကွီၤဖးဒိၣ်သ့ၣ်တဖၣ်န့ၣ် ဘၣ်တၢ်တ့အီၤဝံၤဘျီန့ၣ်ဒီး တနီၤနီၤဖီကွီၤန့ၣ်ဒီး ဘၣ်တၢ်ဒဲးကံၣ်ဒဲးကွံာ်ဝဲဒၣ်လီၤဂာ်ဒ်သိးလၢဆီဆူၣ်တဲဝဲ ဘၣ်မနုၤအဃိသတးလဲၣ် တၢ်လၢ El Mencho ဖဲအဝဲမူဒံးခါန့ၣ် ပှၤဝဲန့ၣ်အဖျးဆီဆူၣ်မးတဲဝဲဒၣ်ယန့ၣ် အဃိသတးဒီးန့ၣ်ဒီး အသံအခါန့ၣ်ဒီး ပှၤတ့နီၣ်ဖီကွီၤ လီၤဂာ်ဒ်သိးလၢဆီဆူၣ်အသိးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ထံဂုၤကီၢ်ဂၤတၢ်ကစီၣ်ပာ်ဖျါဝဲဒၣ်လီၤ. တဲဝဲ တၢ်လဲၤခူၣ်လီၤဝဲဒၣ် El Mencho န့ၣ်ဒီး ဘၣ်သူဝဲဒၣ်ကါဖးဒိၣ်ယဲၢ်ခိၣ်, ယဲၢ်ခိၣ်ဖးဒိၣ်လၢလဲၤတီဝဲဒၣ်ဖီကွီၤ လၢပှၤလဲၤဟ့ၣ်လီၤဝဲဒၣ် El Mencho ဒီးလဲၤတီဝဲဒၣ်လၢတၢ်သွၣ်ခိၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲပှၤလဲၤဆှၢဝဲဒၣ် El Mencho အကၠိၣ်အဆၢကတီၢ်ခါန့ၣ်ဒီး ပှၤအိးထီၣ်ဝဲဒၣ် တၢ်သးဝံၣ် အ style န့ၣ် ကိးဝဲဒၣ်လၢ ranchero အ style, ယဆိကမိၣ်ကမ့ၢ်ဒ်သိးလၢ Mexican အတၢ်သးဝံၣ်န့ၣ်လီၤ. ဝံၤဘျီန့ၣ်ဒီး အဝဲအ style လၢအဂၤတမျိုးဒီးန့ၣ် ကိးဝဲဒၣ်လၢ narco corridos အ style အဝဲန့ၣ်ခံမျိုး မ့ၢ်အမၤသးဒ်လဲၣ်ဒုးတဲတဘၣ်ဘၣ် ဝဲဒၣ်ပအိၣ်လၢယိၤကီၢ် အဃိသတးဒီးန့ၣ် ဒုးဘံၣ်လီၤမဲာ်တယာ်ကွၢ် မ့မ့ၢ်လၢ Mexico style ဒုး ဘၣ်ဒီးကမ့ၢ်ထါလၢအိၣ်ဒီးတၢ်သူၣ်ဖှံသးညီလီၤ. ယဆိကမိၣ်ဒ်န့ၣ်မး ဘၣ်ဆၣ်နာ်က့တဲဝဲတၢ်သးဝံၣ်တခါအံၤန့ၣ်ဒီး အခီပညီန့ၣ်ဒုး စံးထီၣ်ပတြၢၤဝဲဒၣ် ကသံၣ်ကစၢ်ဖးဒိၣ်သ့ၣ်တဖၣ် အတၢ်ဖံးတၢ်မၤလၢအပူၤကွံာ်န့ၣ်လီၤ. ပှၤကၢ်မျိုးပှၤအဲၣ်အီၤအိၣ်က့ၤနၤအံၤကနၣ်တသ့ ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကက อย่างไรก็ตาม สื่อท้องถิ่นเม็กซิโกตั้งข้อสังเกตว่า หลุมศพของเอลเมนโชดูเงียบเรียบง่ายกว่าหลุมศพของเจ้าพ่อค้ายาคนอื่นๆ ซึ่งมักจะสร้างเป็นสุสานขนาดใหญ่และหรูหรา တဲဝဲဒၣ်လၢတၢ်လီၤဆီဘၣ် ပှၤမၤတၢ်ကစီၣ်လၢ Mexico သ့ၣ်တဖၣ် တခါတဲဝဲ အလီၤဆီဒ်လဲၣ်န့ၣ် တဲဝဲဒၣ် El Mencho တဂၤအံၤ အပူၤန့ၣ် ဘၣ်တၢ်ခူၣ်လီၤဝဲဒၣ်ညီညီဖိလီၤတဲဝဲ, တဒ်သိးဒီးကသံၣ်ကစၢ်လၢအသံလၢအပူၤကွံာ်သ့ၣ်တဖၣ်န့ၣ် အပူၤဘၣ်. မ့မ့ၢ်လၢကသံၣ်ကစၢ်လၢအသံလၢအပူၤကွံာ်သ့ၣ်တဖၣ်အပူၤန့ၣ်ဒုး ပှၤခူၣ်လီၤဝဲဒၣ်ဒ်န့ၣ် လီၤဘီလီၤမုၢ်ဧၢ, ပှၤမၤဃီၤဝဲဒၣ်ဒ်န့ၣ် နကွၢ်ဒ်န့ၣ် တဘၣ်သးဒီး အဝဲဒၣ်ဟံၣ်မူဃီပၢၤယါဒီး ဘၣ်သးသံခါအံၤခါအံၤယါန့ၣ်န့ၣ်, တၢ်မ့မ့ၢ်လၢ El Mencho အတၢ်န့ၣ် အပတီၢ်တုၤလၢန့ၣ်တအိၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲတၢ်မၤဝဲဒၣ် တၢ်လဲၤခူၣ်လီၤ El Mencho အဆၢကတီၢ်ခါန့ၣ်ဒီး ပှၤတဲဝဲဒၣ် Mexico အပၢၤကီၢ်တဒူၣ်ကိးဝဲဒၣ်လၢ National Guard, တမ့ၢ်လၢ ICE လၢအမဲရကၤတၢ်ဘၣ် အအံၤန့ၣ် လၢ Mexico အတၢ် ကိးဝဲဒၣ်လၢ National Guard န့ၣ် ဘၣ်ဟဲဟံးဝဲဒၣ် တၢ်ဘံၣ်တၢ်ဘၢ ဘၣ်ယိၣ်ဝဲဒၣ်လၢဖဲပှၤခူၣ်လီၤ El Mencho အဆၢကတီၢ်ခါန့ၣ်ဒီး တၢ်ကဘံဘူစၢၤသၢဘၣ်ဖုးအသးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်အိၣ်တ့ၢ်ဒံးဖးထီဒံး ယဆိကမိၣ်သးလၢအဂ့ၢ်အကျိၤလၢ အရ့ဒိၣ်ရ့ဒိၣ်န့ၣ် အိၣ်ဒၣ်အဝဲအံၤလီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ယကတဲဂုာ်ညီတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. အဃိန့ၣ်ဒီး ဒုးသ့ၣ်ညါက့ၤပှၤတခါနီၤ တၢ်လၢပှၤကညီတဲဝဲဒၣ်ပှၤအၢအတကိးအိၣ် ပှၤဂ့ၤတကိးအိၣ်တဘၣ်ဒီးကမ့ၢ်ကကါအံၤလီၤ. ပှၤအၢသံလိၣ်သံကသံၣ်ကစၢ်ဖးဒိၣ်ဒီတဂၤညါ မၤပကတဲဒ်လဲၣ် ဆှၢကမၣ်ပှၤဖိဒံဖိသၣ်ပှၤသူၣ်စၢ်သးဘီၣ်သ့ၣ်တဖၣ်အကျဲ လၢကသံၣ်လၢကပၢ်ဒ်အံၤ ဒုးကဲထီၣ်တၢ်အ့ၣ်လိာ်ဆိးက့လိာ်တၢ်သံတၢ်ပှၢ်လၢ ပှၤဒၢးပူၤတနီၤနီၤန့ၣ်ဒီး ပှၤဖိဒံဖိသၣ်သ့ၣ်တဖၣ်ဘၣ်ဟးဂူာ်ဟးဂီၤ လၢကသံၣ်ကသီအဃိ ဘၣ်ဆၣ်နာ်က့ဒီး ပှၤကၠၢ်ကၠၢ်အံၤန့ၣ် ပှၤစံးထီၣ်ပတြၢၤအိၣ်ဒံး ပှၤလဲၤလၢအတၢ်သံန့ၣ်ဒီဒူၣ် အဃိသတးဒီးန့ၣ်ဒီး မၤတဘၣ်ဘၣ် ဒ်သိးဒီးမုၢ်ကီၢ်ယတဲန့ၣ်လီၤ ပှၤဂ့ၤတကိးအိၣ် ပှၤအၢတကိးအိၣ်လီၤ ဘၣ်ဒီးအဃိဒီးကသံၣ်ကစၢ်နာ်က့ အတကိးအိၣ်စ့ၢ်ကီးန့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ် El Mencho အသံအဂ့ၢ်အကျိၤဒီးတခါတက့ၢ်ဒီး အတလါအကၠူအထူတဖျၢၣ်န့ၣ်ဒ် ယဆိကမိၣ်သးဘၣ်မၢပှၤအိၣ်ခိးဃာ်သ့ တအိၣ်ခိးဃာ်ဘၣ်ဒ်ယါခီ အဝဲ ပှၤပဲတ့ El Mencho လၢ တၢ်ပူၤ အဝဲဘ့ၣ်ဆ့ဒီးပှၤကၠူဝံၤကွံာ် အတလါထူတဖျၢၣ်န့ၣ် ပှၤလဲၤဆါအီၤတကၢၢ်ဘၣ် ယကနၣ်ဃီ ဒီးထူအပှ့ၤဒိၣ်ယယါအံၤ အဃိသတးဒီးန့ၣ် ပှၤသ့ၣ်တဖၣ်န့ၣ် အဲၣ်လိာ်သးဖးန့ၢ်ယံာ်လၢအကျိၤကးဒၣ်ဝဲ တ့န့ၢ်ဝဲဒၣ်ကၠူန့ၣ်လၢထူဒီတဖျၢၣ်ညါ ယၤဒီး ဒ်သိးယတဲန့ၣ် ဘၣ်ယိၣ်ဒီးလၢအဝဲ El Mencho ကအိၣ်ဘ့ၣ်ဆ့လၢတၢ်ပူၤ ကျဲကျီၢ်လၢဟီၣ်ခိၣ်ဟီၣ်ဒံး အတလါမဒုမတၤပှၤကၠီၤပှၤလဲၤဆါဟုၣ်အတၢ် ယကနၣ်ဃီတၢ်ဝဲန့ၣ် တၢ်ခွဲးတၢ်ယာ် အလဲၤအသးသ့အီၤ ယကန့ၣ်န့ၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.